ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, နီၢ်ဂၤညါ ဟံးန့ၢ်လီၤစိၤ အဲၣ်က့ၤနပျဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤ မ့ၢ်ဝဲလါမ့ၤထီၣ် 19 သီ 2022 ဒီးပကမၤလိသကိးလံာ် 3 မိၤၡ့ အဆၢဒိၣ် 3 အဆၢဖိ 1 ပၢၢ်လၢ 17 န့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပာ်သးဘိယွၤဧၢ, နအဲၣ်ပှၤ နဆိၣ်ဂ့ၤပှၤ နအိၣ်ဒီးပှၤ နကဟုကယာ်ပှၤတၢ်ဘျုးလီၤ. အကတီၢ်ဒီးနၣ်ရံၣ်လၢတၢ်သ့ၣ်ညါဆၢက့ၤ တၢ်မၤလၤကပီၤက့ၤနၤ ဒီးတၢ်ဘူၣ်ထီၣ်ဘါထီၣ်စံးထီၣ်ပတြၢၤနၤအပူၤန့ၣ်ဒီး ပကမၤလိသကိးကစၢ်ကလုၢ်ကထါ, ကစၢ်ကအိၣ်ဒီးပှၤ, ကစၢ်ကနဲၣ်လိပှၤ, ကစၢ်သိၣ်လိပှၤ, ကစၢ်ခွဲးသူၣ်ခွဲးပျီပသး, ဒီးကစၢ်ကလူလီၤကစၢ်သးမုာ်စီဆှံလၢပတၢ်မၤလိကစၢ်ကလုၢ်ကထါအပူၤ ပဝဲတဂၤဘၣ်တဂၤ ပဝဲဟံၣ်ဖိဃီဖိဒူၣ်ထၢဒူသဝီ တၢ်အိၣ်ဖှိၣ်ဖိ ပှၤကလုာ်ပှၤကညီ ထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤခဲလၢာ်, ကစၢ်ယွၤကွၢ်လီၤပှၤဒီးဆိၣ်ဂ့ၤက့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ် 3 မိၤၡ့ အဆၢဒိၣ် 3 အဆၢဖိ 1 ပၢၢ်လၢ 17 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် လုၢ်ထီၣ်ဂီၤသိ လဲးဆူယွၤ, အခီပညီန့ၣ် ပကဘၣ်လုၢ်ထီၣ်ဂီၤဖံးသိ မဲာ်တဲးလဲးဆူကစၢ်ယွၤ, ဃူဖိဆိယွၤအတၢ်မၤ, ဃူဖိဒီးယွၤအတၢ်မၤအံၤန့ၣ်လီၤ. အဝဲပကဘၣ်လုၢ်ထီၣ် ဂီၤဖံးသိ မဲာ်တဲးလဲးဆူကစၢ်ယွၤဒီး အဝဲအံၤန့ၣ် မ့ၢ်တၢ်မၤလၢအကမၤဃူမၤဖိးက့ၤပှၤဒီးကစၢ်ယွၤအံၤန့ၣ်လီၤ. ခံခါကျိာ်န့ၣ်စံးဝဲဒၣ်လၢ အဆၢဒိၣ်ဝဲန့ၣ်စံးဝဲဒၣ်လၢ တၢ်လုၢ်မၤဃူမၤဖိးတၢ်အံၤန့ၣ်လီၤ. လၢကလီအကျိာ်န့ၣ် ဟ့ၣ်ဂၤအခိၣ်တီလၢ The Law of Peace Offering, မ့တမ့ၢ်အဃိသတးန့ၣ်ဒီး တနီၤနီၤန့ၣ်တဲဒၣ်လၢ Fellowship Offerings န့ၣ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 1 လီၤ. အဆၢဖိ 1 န့ၣ်စံးဝဲဒၣ် ဒီးအတၢ်မၤဘူၣ်န့ၣ် မ့မ့ၢ်တၢ်လုၢ်မၤဃူမၤဖိးဒီး မ့ၢ်မၤဘူၣ်ဂီၤဖံး တဒုဒီးအမိၢ်ဂ့ၤဂ့ၤ အဖါဂ့ၤဂ့ၤ ဘၣ်မၤဘူၣ်တၢ်အလၢအပှဲၤလၢယွၤအမဲာ်ညါလီၤ. အဃိသတးန့ၣ်ဒီး ပတၢ်ဘူၣ်ထီၣ်ဘါထီၣ်ကစၢ်ယွၤ ပတၢ်မၤဘူၣ်ကစၢ်ယွၤန့ၣ် အိၣ်ဒီးအခိၣ်တီလီၤ. လၢညါခီအဆၢဒိၣ် 1 အဝဲအံၤဆၢန့ၣ်န့ၣ် တၢ်မၤ တၢ်လုၢ်မ့ၣ်အူအတၢ်မၤဘူၣ်, တၢ်လုၢ်ကိၢ်အတၢ်မၤဘူၣ်, ဒီးခဲအံၤန့ၣ်မ့ၢ်ဝဲဒၣ် တၢ်လုၢ်မၤဃူမၤဖိးအတၢ်မၤဘူၣ်အံၤန့ၣ်လီၤ. ဒီးမ့ၢ်စိာ်ဝဲဒၣ်ဒီးမၤဘူၣ်ဒီးဂီၤဖံးဒီတဒုအဃိသတးန့ၣ်ဒီး ဂီၤဖံးအမိၢ်မ့ၢ်ဂ့ၤ အဖါမ့ၢ်ဂ့ၤ, အခီပညီန့ၣ်န့ၣ် ပိာ်မုၣ်မ့ၢ်ဂ့ၤ ပိာ်ခွါမ့ၢ်ဂ့ၤ, အဝဲန့ၣ် ပမ့ၢ်လုၢ်ထီၣ်ပာ်စီဆှံလၢကစၢ်ယွၤဒီး ကဘၣ်မ့ၢ်တၢ်အလၢပှဲၤလၢ မ့ၢ်တၢ်အလၢပှဲၤလၢယွၤအမဲာ်ညါအံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် မုၢ်မဆါတနံၤတၢ်အိၣ်အသးအဖီခိၣ်, ခီပညီတၢ်ဒုးတၢ်ယၤ, တၢ်တဘၣ်လိာ်ဖိးဒ့လိာ်, တၢ်ဃဲၤမှံဟးဖျိး, ဒီးတၢ်ဂာ်သွံၣ်ဂာ်စီၤ, တၢ်ထီဒုၣ်ထီဒါ, ထံဖိကီၢ်ဖိကဒဲဒဲ, ပှၤကလုာ်ကဒဲဒဲ, အခီပညီန့ၣ်န့ၣ် ခိၣ်နၢ်ကဒဲကဒဲ, ဒီးပှၤမၤသကိးတၢ်ကဒဲကဒဲအဖီခိၣ်နီၤ, တၢ်အိၣ်အသးအဖီခိၣ်, တၢ်ဒုးတၢ်ယၤ တၢ်ထီဒုၣ်ထီဒါသ့ၣ်တဖၣ်အဖီခိၣ်န့ၣ် မ့ၢ်တၢ်မနုၤတမံၤ ကဟ့ၣ်ပှၤတၢ်ဃူတၢ်ဖိးလဲၣ်. အဝဲန့ၣ်မ့ၢ်တၢ်သံကွၢ်လီၤ. တၢ်ဒုးတၢ်ယၤအဃိသတးဒီး ပကဃူလိာ်ဖိးလိာ်က့ၤပသး မ့တမ့ၢ်အဃိသတးန့ၣ်ဒီး UN အဃိဒီး ပကမၤဃူလိာ်ဖိးလိာ်က့ၤ, မ့တမ့ၢ်အဃိသတးဒီး organization ပအိၣ်ဒီးတၢ်ကရၢကရိ, ဒီး development ဒီးပမၤအါထီၣ်တၢ်စုကဝဲၤသ့ၣ်တဖၣ်အဃိသတးဒီး မ့ၢ်တၢ်လၢအကမၤဃူမၤဖိးက့ၤပှၤဧါ. ပမ့ၢ်ကွၢ်က့ၤလၢလံာ်စီဆှံညါပူၤန့ၣ်ဒီး ယွၤဟ့ၣ်လံပှၤလၢပကစၢ်သးဘိယ့ၣ်ၡူးခရံာ် လၢအမ့ၢ်ဝဲဒၣ်တၢ်ဃူတၢ်ဖိးအကစၢ်လီၤ. လၢဝံယၡါယၤအဆၢဒိၣ် 9 ညါပူၤန့ၣ် စံးဝဲဒၣ်လၢတၢ်လီၤလး, ပှၤကူၣ်လိာ်တၢ်, တၢ်ဆူၣ်ကစၢ်, စိၤစိၤဃၣ်ဃၣ်အပၢ်, တၢ်ဃူတၢ်ဖိးအပဒိၣ်ဖးဒိၣ်တဂၤလီၤ. ဒီးအဘီအမုၢ်န့ၣ် အကတၢၢ်တအိၣ်ဘၣ်အံၤန့ၣ်လီၤ. ဒီးလၢပကစၢ်သးဘိယ့ၣ်ၡူးခရံာ်အိၣ်ဖျဲၣ်အခါစ့ၢ်ကီးန့ၣ် ကလူးတဲဒၣ်လၢ တၢ်လၤကပီၤ မ်ဘၣ်ယွၤလၢတၢ်ထီကတၢၢ်တက့ၢ်. မ်တၢ်အမုာ်အိၣ်ထီၣ်လၢဟီၣ်ခိၣ်ချၢတက့ၢ်. တၢ်အမုာ်စ့ၢ်န့ၣ် peace လီၤ. Peace on earth. အဝဲ peace န့ၣ်အိၣ်ဒၣ်ပကစၢ်သးဘိယ့ၣ်ၡူးခရံာ်အံၤန့ၣ်လီၤ. အဃိသတးန့ၣ်ဒီး ကလူးဟဲတဲဝဲဒၣ်လၢ ကစၢ်သးဘိယ့ၣ်ၡူးခရံာ် အဝဲန့ၣ် နမ့ၢ်တူၢ်လိာ်အီၤဒီး အဝဲန့ၣ်နကမၤန့ၢ်တၢ်ဃူတၢ်ဖိးန့ၣ်လီၤ. တၢ်ဟ့ၣ်လီၤပသး ညိကွံာ်ပသး လၢတၢ်သ့ၣ်တဖၣ်အံၤအဖီခိၣ်န့ၣ် မ့ၢ်ပကဒိးန့ၢ်တၢ်ဃူတၢ်ဖိးဧါ. တၢ်လုၢ်ထီၣ်ပာ်ထီၣ်ဂီၤဖံးသိမဲာ်တဲးလဲး ပှၤလၢအမၤကမၣ်တၢ်အခၢၣ်စး လၢကဒုးသးမံက့ၤကစၢ်ယွၤအတၢ်သးထီၣ်ပှၤစံၣ်ညီၣ်ပှၤအံၤ မ့ၢ်ဝဲတၢ်ဃူတၢ်ဖိးအံၤန့ၣ်လီၤ. ခီဖျိပကလုၢ်ထီၣ်ပာ်စီဆှံက့ၤပသး, ဒီးဒ်ပလုၢ်ထီၣ်သိဒီးသိဖိစူးကွံာ် အခီပညီန့ၣ်န့ၣ် ပတၢ်ဒဲးထူၣ်ဒဲးဘး ဒီးပကဃူဖိးက့ၤဒီးကစၢ်သးဘိယ့ၣ်ၡူးခရံာ်န့ၣ်လီၤ. ကစၢ်ယ့ၣ်ၡူးခရံာ်အပူၤန့ၣ်န့ၣ် ယွၤဒီးပှၤတၢ်ဒဲးဘးဖိဘၣ်သဃိၣ်လိာ်အသး, ဒီးအိၣ်ဃူအိၣ်ဖိးက့ၤဝဲသ့န့ၣ်လီၤ. ကစၢ်သးဘိယ့ၣ်ၡူးခရံာ်န့ၣ်န့ၣ် မ့ၢ်ဝဲဒၣ်တၢ်ဃူတၢ်ဖိးအစီၤပၤ လၢအကပၢက့ၤတၢ်အံၤန့ၣ်လီၤ. အဝဲမ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်န့ၣ် ဃူဖိးဂီၤဖံး မိၢ်ဂ့ၤဖး အခီပညီန့ၣ် လၢတၢ်ဃူတၢ်ဖိးအဂီၢ်န့ၣ် နမ့ၢ်ဟဲစိာ်ဂီၤဖံးဒီးအမိၢ်မ့ၢ်ဂ့ၤ အဖးမ့ၢ်ဂ့ၤန့ၣ် အဝဲကစၢ်ယွၤတူၢ်လိာ်လီၤ. လုၢ်ထီၣ်လၢပှဲၤယွၤအမဲာ်ညါန့ၣ်လီၤ. ဒီးနမ့ၢ်လုၢ်ထီၣ်ဒီး ကမ့ၢ်က့ၤတၢ်လၢအကဟ့ၣ်က့ၤပှၤ တၢ်ဃူတၢ်ဖိးအလၢပှဲၤ လၢယွၤဒီးပှၤကညီအံၤန့ၣ်လီၤ. အဆၢဖိ 1 ပလၢအဆၢဖိ 6 လီၤ. ဒီးအတၢ်မၤဘူၣ်န့ၣ် မ့မ့ၢ်တၢ်လုၢ်မၤဃူမၤဖိး ဒီးမ့ၢ်မၤဘူၣ်ဂီၤဖံးတဒုဒီးအမိၢ်ဂ့ၤဂ့ၤ အဖးဂ့ၤဂ့ၤ ဘၣ်မၤဘူၣ်တၢ်အလၢပှဲၤလၢယွၤအမဲာ်ညါလီၤ. အဃိသတး နဘၣ်လုၢ်ထီၣ်နသးလၢကစၢ်ယွၤအမဲာ်ညါ, ဒီးဘၣ်ပာ်စုလၢအတၢ်မၤဘူၣ်အခိၣ်, အခီပညီန့ၣ် ပှၤလၢအဟဲလုၢ်ထီၣ်တၢ်တဂၤန့ၣ်န့ၣ် အခီပညီန့ၣ် လၢဂီၤဖံးအမိၢ်ဂ့ၤဖးဂ့ၤအဖီခိၣ်န့ၣ် ဘၣ်ပာ်ထီၣ်အစုလီၤ. ဒီးမၤသံအီၤဖဲတၢ်အိၣ်ဖှိၣ်ဒဲကျဲစၢၤလီၤ. ဒီးပှၤလုၢ်တၢ်အဒိၣ်စီၤအၤရိၣ်အဖိခွါတဖၣ် ဘၣ်ဖှံသွံၣ်ဝးတရံးလၢတၢ်လုၢ်လီၢ်အဖီခိၣ်လီၤ. အခီပညီန့ၣ် တၢ်သွံၣ်ဂၢ်လီၤအသးမ့ၢ်တအိၣ်အဃိသတးန့ၣ်ဒီး တၢ်ပျၢ်တၢ်ဒဲးဘးတအိၣ်ဘၣ်အံၤန့ၣ်လီၤ. အဆၢဖိ 3 န့ၣ်န့ၣ် ဒီးလၢတၢ်လုၢ်မၤဃူမၤဖိးအတၢ်မၤဘူၣ်န့ၣ် ဘၣ်ဟဲစိာ်တၢ်လုၢ်လၢမ့ၣ်အူလၢယွၤအဂီၢ်, သိလၢအပှံာ်အသလီအလိၤ, ဒီးကယဲၢ်တၢ်သိလၢအအိၣ်လၢအပှံာ်အလိၤ, ဒီးအကလံၤခံဖျၢၣ်, ဒီးသိလၢအအိၣ်လၢအလိၤလၢအအိၣ်လၢအယီၢ်ဒ်အဃၢၤဒီး တၢ်အိၣ်လၢအသွံၣ်အလိၤန့ၣ် ဘၣ်ဟံးထီၣ်ကွံာ် ဒီးအကလံၤတဖၣ်လီၤ. ဒီးစီၤအၤရိၣ်အဖိခွါတဖၣ်ဘၣ်ဆိၣ်ကဲၤကွံာ်အီၤလၢတၢ်လုၢ်လီၢ်အဖီခိၣ်, လၢတၢ်လုၢ်မ့ၣ်အူအဖီခိၣ်, လၢအအိၣ်လၢသ့ၣ်မုၢ်အဖီခိၣ်, လၢအအိၣ်လၢမ့ၣ်အူအဖီခိၣ်လီၤ. ဒီးဖီခိၣ်လီၤ. မ့ၢ်တၢ်လုၢ်မ့ၣ်အူတၢ်နၢမူလၢယွၤအဂီၢ်လီၤ. အဃိသတးန့ၣ်ဒီး တမ့ၢ်တၢ်လၢအအိၣ်လၢအလဲညါပူၤ, ဒီးအသိဆၢန့ၣ်န့ၣ် အဝဲန့ၣ်န့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်လၢကစၢ်ယွၤအဂီၢ် ဒီးမ့ၢ်တၢ်နၢမူလၢကစၢ်ယွၤအဂီၢ်လီၤ. ဒီးအတၢ်မၤဘူၣ်ယွၤ လၢတၢ်လုၢ်မၤဃူမၤဖိး မ့မ့ၢ်သိဂ့ၤမဲာ်တဲးလဲးဂ့ၤ ဒီးအမိၢ်ဂ့ၤအဖးဂ့ၤ ဘၣ်မၤဘူၣ်တၢ်အလၢပှဲၤလီၤ. အဃိသတးန့ၣ်ဒီး မဲာ်တဲးလဲးမ့ၢ်ဂ့ၤ အဝဲစ့ၢ်ကီးန့ၣ် နမၤဘူၣ်ယွၤ သိမ့ၢ်ဂ့ၤန့ၣ် နမၤဘူၣ်ယွၤအလၢပှဲၤသ့ဝဲဒၣ် လၢနကဒိးန့ၢ်ဘၣ်က့ၤတၢ်ဃူတၢ်ဖိးဒီးကစၢ်ယွၤအဂီၢ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤအံၤန့ၣ်မ့ၢ်ဝဲဒၣ် သိဖိမၤဃု မၤဃူစုပာ်ထီၣ် ဖှံသွံၣ်ဆိၣ်ကဲၤတၢ်လုၢ်လီၢ်. ဒီးအခဲတခါန့ၣ်န့ၣ်ဒီး မ့ၢ်ဟဲစိာ်သိဖိန့ၣ်လီၤ. ဖိမုၣ်ကၢန့ၣ် ဂီၤဘူၣ်ဂီၤဖံး, ဘၣ်ဆၣ်မ်န့ၣ်ဒီး အဆၢဖိ 6 န့ၣ် တဲဒၣ်လၢသိဂ့ၤမဲာ်တဲးလဲးဂ့ၤန့ၣ် နမၤဘူၣ်အီၤသ့လီၤ. မိၢ်မ့ၢ်ဂ့ၤ ဖးမ့ၢ်ဂ့ၤ, ဒီးတၢ်မၤလိခံမံၤတမံၤ သိဖိ မၤဃူစုပာ်ထီၣ် ဖှံသွံၣ်ဆိၣ်ကဲၤတၢ်လုၢ်လီၢ်အံၤန့ၣ်လီၤ. အဝဲတဘျီဒုဒီး ဘၣ်ဃးဒီးတၢ်လုၢ်ထီၣ်သိဖိအံၤန့ၣ်လီၤ. အဆၢဖိ 7 ပလၢ 11 န့ၣ်လီၤ. ဒီးမ့ၢ်ဟဲစိာ်သိဖိတဒုလၢတၢ်မၤဘူၣ်အဂီၢ်ဒီး, ဘၣ်ဟဲစိာ်အီၤဆူယွၤအမဲာ်ညါလီၤ. အဃိသတးန့ၣ်ဒီး နတၢ်လုၢ်နတၢ်မၤဘူၣ်ယဲန့ၣ်န့ၣ် ကဘၣ်အိၣ်ဖျါလၢကစၢ်ယွၤအမဲာ်ညါဖျိဖျိဖျါဖျါ, ကဘၣ်မ့ၢ်တၢ်ဖျိဖျိဖျါဖျါလၢ အခီပညီန့ၣ်န့ၣ် နပာ်စီဆှံနသး, နဟ့ၣ်လီၤနသး, နကလုၢ်ထီၣ်နသးအံၤန့ၣ်လီၤ. ဒီးဘၣ်ပာ်စုလၢတၢ်မၤဘူၣ်အခိၣ်, ဒီးမၤသံအီၤလၢတၢ်အိၣ်ဖှိၣ်ဒဲကျဲအမဲာ်ညါလီၤ. ဒီးစီၤအၤရိၣ်အဖိခွါတဖၣ်ဘၣ်ဖှံအသွံၣ်ဝးတရံးဝဲလၢ တၢ်လုၢ်လီၢ်အဖီခိၣ်အံၤန့ၣ်လီၤ. အဃိသတး နကလုၢ်တၢ်လၢကစၢ်ယွၤန့ၣ်န့ၣ် အဝဲ နကဘၣ်ဖှံအီၤလၢတၢ်သွံၣ်, ဒ်သိးတၢ်ဒဲးဘးအံၤန့ၣ် ကဘၣ်တၢ်ပျၢ်ကွံာ်အီၤန့ၣ်လီၤ. အဆၢဖိ 9 န့ၣ်, ဒီးလၢတၢ်လုၢ်မၤဃူမၤဖိးအတၢ်မၤဘူၣ်န့ၣ် ဘၣ်ဟဲစိာ်တၢ်လုၢ်လၢမ့ၣ်အူလၢယွၤအဂီၢ်အသိးအမဲာ်, ဒီးအမဲာ်ဘီၣ်ဒီဘိဘၣ်ဒီၣ်တဲာ်ဝဲ ဘူးဒီးအချၢဃံ, ဒီးသိအိၣ်လၢအပှံာ်သလီလိ, ဒီးသိအိၣ်လၢအပှံာ်အလိၤခဲလၢာ်, ဒီးအကလ့ၢ်ခံဖျၢၣ်, ဒီးသိလၢအိၣ်လၢအလိၤလၢအိၣ်လၢအယီၢ်ဒ့အဃၢၤ, ဒီးတၢ်အိၣ်လၢအသူၣ်အလိၤန့ၣ် ဘၣ်ဟံးထီၣ်ကွံာ် ဒီးအကလ့ၢ်တဖၣ်လီၤ. ဒီးပှၤလုၢ်တၢ်အဒိၣ်ဘၣ်ဆိၣ်ကဲၤကွံာ်အီၤလၢတၢ်လုၢ်လီၢ်အဖီခိၣ်, မ့ၢ်တၢ်လုၢ်လၢမ့ၣ်အူတၢ်အီၣ်လၢယွၤအဂီၢ်အံၤန့ၣ်လီၤ. အဃိသတးန့ၣ်ဒီး ဘၣ်လုၢ်ထီၣ်ဝဲဒၣ် တၢ်လၢအဘီၣ် တၢ်လၢအအိၣ်ဒီးအသိသ့ၣ်တဖၣ်အံၤန့ၣ်လီၤ. လံာ်စီဆှံညါပူၤန့ၣ် တဲဒၣ်လၢလံာ်ယိၤဟၣ်အဆၢဒိၣ် 1 အဆၢဖိ 29 န့ၣ် ယွၤအသိဖိလၢအစိာ်ထီၣ်ကွံာ် ပတၢ်ဒဲးဘးခဲလၢာ်လီၤ. အဝဲလံာ်စီဆှံအလီၢ်လံၤဒီးန့ၣ်ဒီး အဝဲနလုၢ်ထီၣ်ဂီၤဖံးမ့ၢ်ဂ့ၤ, နလုၢ်ထီၣ်သိ နလုၢ်ထီၣ်မဲာ်တဲးလဲးဘၣ်ဆၣ်က့န့ၣ်ဒီး လံာ်စီဆှံသီတကတြူၢ်အံၤန့ၣ် အဝဲကတိၤတၢ်လိၤလိၤ လၢဘၣ်ဃးဒီးကစၢ်ယ့ၣ်ၡူးခရံာ်န့ၣ် မ့ၢ်ဝဲဒၣ်ယွၤအသိဖိ လၢအစိာ်ထီၣ်ကွံာ်ပတၢ်ဒဲးဘးအံၤန့ၣ်လီၤ. လံာ်ယိၤဟၣ်အဆၢဒိၣ် 1 အဆၢဖိ 36 န့ၣ် ပကစၢ်သးဘိယ့ၣ်ၡူးခရံာ်ဟဲဒၣ်ဆူဘျၢတၢ်စီၤယိၤဟၣ်အအိၣ်ဒီး စီၤယိၤဟၣ်တဲဒၣ် ဘျၢတၢ်စီၤယိၤဟၣ် ကွၢ်ကွၢ်, ယွၤအသိဖိအံၤန့ၣ်လီၤ. ဝံယၡါယၤအဆၢဒိၣ် 53 အဆၢဖိ 7 န့ၣ် စံးဝဲဒၣ် သိဖိလၢအဘၣ်တၢ်မူအီၤဆူတၢ်သံအလီၢ်, ဒီးတအဲၣ်ထီၣ်ဘၣ်အထးခိၣ်အသိးန့ၣ်လီၤ. အခီပညီန့ၣ်န့ၣ် ပှၤဒ့ဒံၣ်ဖိတဂၤန့ၣ် အဝဲဖးဘၣ်ဝဲဒၣ်ဝံယၡါယၤ, အဝဲဒၣ်လဲၤဟဲဘူၣ်တၢ်ဘါတၢ်ဝံၤဒီး အဝဲက့ၤဒၣ်အဲသံးအီပး အနီၢ်ပၤမုၣ်, အဝဲအံၤန့ၣ် အပှၤဒ့ဒံၣ်ဖိ လၢအကွၢ်ထွဲ ကျိၣ်စ့တၢ်စုလီၢ်ခီၣ်ခိၣ်တဂၤန့ၣ် အဝဲဟဲ ဒီးဘူၣ်တၢ်ဘါတၢ်လၢယရူၤၡလ့ၣ်ဝံၤဒီး အဝဲစ့ၢ်ဝဲ ဒီးဖးလံာ်စီဆှံတတီၤ လၢပကစၢ်သးဘိယ့ၣ်ၡူးခရံာ်န့ၣ်န့ၣ် မ့ၢ်ယွၤအသိဖိလၢအစိာ်ထီၣ်ကွံာ်ပတၢ်ဒဲးဘး ဘၣ်တၢ်မူအီၤ ဘၣ်ဆၣ်က့ တအဲၣ်ထီၣ်ဘၣ်အထးခိၣ်ဒ်သိဖိလၢ ဒီးအဝဲဖးတၢ်ဝဲန့ၣ်ဒီးတနၢ်ပၢၢ်ဝဲ, ဒီးအဝဲန့ၣ်ဒီး အခီပညီန့ၣ်န့ၣ် စီၤဖံလံးပူးအံၤန့ၣ် ဘၣ်လဲၤလူၤ လ့ၣ်ကဟါန့ၣ်ဒီး ဘၣ်လဲၤတဲပၠးဝဲဒၣ် အဲသံးအီပးအနီၢ်ပၤမုၣ်, အဝဲန့ၣ် အပှၤပၢၤတၢ်စုလီၢ်ခီၣ်ခိၣ်တဂၤအံၤန့ၣ်လီၤ. အဝဲန့ၣ် ပကစၢ်သးဘိယ့ၣ်ၡူးခရံာ်မ့ၢ် ယွၤအသိဖိ တအဲၣ်ထီၣ်ဘၣ်အထးခိၣ် လၢအဘၣ်လုၢ်ထီၣ်အသးအံၤန့ၣ်လီၤ. ဒီးနမ့ၢ်ကွၢ်က့ၤလၢလံာ်လီၣ်ဖျါညါပူၤန့ၣ်န့ၣ် ဖျါလီၤဆီက့ၤဝဲဒၣ်, ဖျါလီၤဆီက့ၤဝဲဒၣ်လၢတၢ်လၢယွၤအသိဖိဝဲန့ၣ်န့ၣ် တမ့ၢ်ထဲလၢအကလုၢ်ထီၣ်အသးဘၣ်. မ့မ့ၢ်တခီန့ၣ်ဒီး ယွၤအသိဖိဝဲန့ၣ်န့ၣ် ယထံၣ်သိဖိလၢဘၣ်တၢ်မၤသံအီၤအသိး, ဒီးဆၢထၢၣ် ဒီးယထံၣ်သိဖိဒ်အဘၣ်တၢ်မၤသံအီၤအသိး, ဆၢထၢၣ်လၢလီၢ်ပစိာ်အသးကံၢ်ပူၤလၢတၢ်အသးလွံၢ်ဒုအကျါ, လၢပှၤသူၣ်က့သးပှၢ်အကျါအိၣ်ဒီးအနၢၤနွံဘိ, အဝဲအံၤန့ၣ်န့ၣ် မ့ၢ်ဝဲဒၣ် ကစၢ်သးဘိယ့ၣ်ၡူးခရံာ်လၢအလုၢ်ထီၣ်က့ၤအသးဒီးဆၢထၢၣ်ဝဲဒၣ် အခီပညီန့ၣ်န့ၣ် လၢလီၢ်ပစိာ်အသးကံၢ်ပူၤအံၤန့ၣ်လီၤ. ဒီးနမ့ၢ်ဖးက့ၤလၢအဆၢဒိၣ် 6, လီၣ်ဖျါအဆၢဒိၣ် 6 အဆၢဖိ 16 အံၤန့ၣ်န့ၣ် အဝဲန့ၣ် ဒီးလၢသိဖိအသးထီၣ်န့ၣ်တက့ၢ်. အခီပညီန့ၣ်န့ၣ် ဒီးစံးဘၣ်ကစၢၢ်ကလိဒီးလ့ၣ်ဧိၤလ့ဧိၤသ့ၣ်တဖၣ်, လီၤတဲာ်လၢပလိၤဒီးမၤဘၢကွံာ်ပှၤလၢအဆ့ၣ်နီၤလၢလီၢ်ပစိာ်တဂၤအမဲာ်ညါ, ဒီးသိဖိလၢအသးဒိၣ်ထီၣ်န့ၣ်တက့ၢ်. အခီပညီန့ၣ်န့ၣ် ယွၤအသိဖိလၢ အခီပညီအလုၢ်ထီၣ်အသး လၢပှၤဟီၣ်ခိၣ်ဖိတၢ်ဒဲးဘးအဂီၢ်, ဒီးလၢမုၢ်နံၤခံကတၢၢ်န့ၣ် အဝဲကဆ့ၣ်နီၤဒီးကစံၣ်ညီၣ်တၢ်, အိၣ်ဒီးတၢ်သးထီၣ်ဒီးပှၤယဲန့ၣ်ပျံၤတၢ်, ဒီးတဲဘၣ်ဝဲဒၣ်ကစၢၢ်ကလိလီၤဘၣ်လၢပလိၤ မၤဘၢက့ၤပှၤအံၤန့ၣ်လီၤ. အဃိသတးန့ၣ်န့ၣ်ဒီး လံာ်စီဆှံပာ်ဖျါထီၣ်ဝဲဒၣ်လၢပကစၢ်သးဘိယ့ၣ်ၡူးခရံာ်န့ၣ်န့ၣ် မ့ၢ်ဝဲဒၣ်ယွၤအသိဖိ လၢအခီပညီန့ၣ် အလုၢ်ထီၣ်အသးလၢ ပှၤဟီၣ်ခိၣ်ဖိသ့ၣ်တဖၣ်အတၢ်ဒဲးဘးကပျၢ် ဒီးကမၤန့ၢ်က့ၤတၢ်ဃူတၢ်ဖိးအဂီၢ်လီၤ. ဘၣ်ဆၣ်က့န့ၣ်ဒီး ပှၤလၢအတတူၢ်လိာ် ပကစၢ်သးဘိယ့ၣ်ၡူးခရံာ်အတၢ်လုၢ်ထီၣ်အသးဒ်ဒီး အဝဲအံၤန့ၣ်န့ၣ် ယွၤအတၢ်သးထီၣ်အိၣ်လၢအဝဲသ့ၣ်တဖၣ်အဂီၢ်အံၤန့ၣ်လီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် တဲလဲၣ် မ့ၢ်တဲလဲၣ်န့ၣ်နီၤ ဃူဖိးလုၢ်မၤသံ, တရံးလုၢ်လီၢ်ဖှံသွံၣ်လံ. အခီပညီန့ၣ် နမ့ၢ်လုၢ်ထီၣ်မဲာ်တဲးလဲးဖိ လၢတၢ်ဃူတၢ်ဖိးအဂီၢ်, နမ့ၢ်လုၢ်ထီၣ် နမ့ၢ်မၤသံအီၤန့ၣ်ဒီး အဝဲန့ၣ်နဘၣ်ဖှံအသွံၣ် လၢအတၢ်လုၢ်လီၢ်ဝးတရံးအံၤန့ၣ်လီၤ. အဝဲမ့ၢ်ဖဲအဆၢဖိ 12 ပတုၤလၢအခီပညီ 17 လီၤ. ဒီးအတၢ်မၤဘူၣ်န့ၣ် မ့မ့ၢ်မဲာ်တဲးလဲးတဒုဒီး ဘၣ်ဟဲစိာ်ဝဲဆူယွၤအမဲာ်ညါလီၤ. ဒီးဘၣ်ပာ်စုလၢအခိၣ်ဒီးမၤသံအီၤလၢတၢ်အိၣ်ဖှိၣ်အမဲာ်ညါ, ဒီးစီၤအၤဟရိၣ်အဖိခွါတဖၣ်ဘၣ်ဖှံသွံၣ်ဝးတရံးလၢတၢ်လုၢ်လီၢ်အဖီခိၣ်လီၤ. ဒီးဘၣ်မၤဘူၣ်တၢ်မၤဘူၣ်န့ၣ်လၢအီၤ, တၢ်လုၢ်မ့ၣ်အူလၢယွၤအဂီၢ်, သိလၢအအိၣ်လၢအပှံာ်အသလီအလိၤ, ဒီးကယဲၢ်သိလၢအပှံာ်အလိၤ, ဒီးကလ့ၢ်ခံဖျၢၣ်, ဒီးအသိလၢအအိၣ်လၢအလိၤလၢအယီၢ်ဒ့အဃၢၤ, ဒီးတၢ်အိၣ်လၢအသူၣ်အလိၤန့ၣ်ဘၣ်ဟံးထီၣ်ကွံာ်, ဒီးအကလ့ၢ်တဖၣ်လီၤ. ဒီးပှၤလုၢ်တၢ်အဒိၣ်ဘၣ်ဆိၣ်ကဲကွံာ်အီၤလၢတၢ်လုၢ်လီၢ်အဖီခိၣ်လီၤ. မ့ၢ်တၢ်လုၢ်မ့ၣ်အူ, တၢ်လုၢ်လၢမ့ၣ်အူအတၢ်အီၣ် လၢတၢ်နၢမူအဂီၢ်လီၤ. ကယဲၢ်တၢ်အသိန့ၣ် မ့ၢ်ယွၤတၢ်ခဲလၢာ်ခဲဆ့န့ၣ်လီၤ. အဃိသတးန့ၣ်ဒီး တၢ်အသိ တၢ်အသွံၣ်ယဲန့ၣ်န့ၣ် အဝဲန့ၣ်န့ၣ် မ့ၢ်တၢ်စီဆှံ မ့ၢ်တၢ်နၢမူလၢကစၢ်ယွၤအဂီၢ်လီၤ. တၢ်အလုၢ်အလၢ်အထူအယိာ် လီၤလၢသုစၢသုသွဲၣ်အစိၤစိၤဃၣ်ဃၣ် လၢသုအိၣ်သုဆိးအလီၢ်တပူၤလၢ်လၢ်န့ၣ် မ့ၢ်လၢတၢ်သိဂ့ၤတၢ်သွံၣ်ဂ့ၤန့ၣ် သုသုတအီၣ်တဂ့ၤ. အဝဲန့ၣ်န့ၣ် တၢ်လၢတၢ်အသိအီၤန့ၣ် မ့ၢ်ယွၤအတၢ်လီၤ. တၢ်အသွံၣ်အီၤန့ၣ် လၢတၢ်အသွံၣ်ညါပူၤန့ၣ် တၢ်အသးအိၣ်ဝဲလီၤ. အဃိသတးဒီး ပတဘၣ်အီၣ်ဘၣ် တၢ်ဝဲခဲလၢာ်ခဲဆ့န့ၣ် မ့ၢ်ဒၣ်ကစၢ်ယွၤအတၢ်အံၤန့ၣ်လီၤ. မ်ယွၤဆိၣ်ဂ့ၤက့ၤဝဲကိးဒံကိးနီၢ်ဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ. ပၢ်စီဆှံယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤဒီး လံာ်စီဆှံတတီၤအံၤ ပာ်ဖျါထီၣ်ဝဲဒၣ်တၢ်ဃူတၢ်ဖိး, ဒ်သိးဒီးပကအိၣ်ဃူအိၣ်ဖိး, ဒ်သိးပကရ့လိာ်က့ၤပသးဒီးကစၢ်ယွၤ, ပတၢ်ဒဲးတူၢ်တၢ်ဒဲးဘးသ့ၣ်တဖၣ် ပတၢ်တလၢတပှဲၤဂံၢ်စၢ်ဘါစၢ်တြီတံာ်ဃာ်ပှၤလီၤ. လၢတၢ်န့ၣ်အဃိသတးဒီး တၢ်လုၢ်ထီၣ်ဂီၤဖံးမ့ၢ်ဂ့ၤ, သိမ့ၢ်ဂ့ၤ, မဲာ်တဲးလဲးမ့ၢ်ဂ့ၤ, မ့ၢ်တၢ်လၢအအိးထီၣ်က့ၤကျဲ ပတၢ်လုၢ်ထီၣ်ပာ်စီဆှံက့ၤပသး, ပကစၢ်သးဘိယ့ၣ်ၡူးခရံာ်အတၢ်လုၢ်ထီၣ်ပာ်စီဆှံသးလၢပဂီၢ်အံၤန့ၣ် မ့ၢ်တၢ်လၢအအိးထီၣ်က့ၤကျဲ လၢပကတုၤအိၣ်က့ၤ ဆူပကစၢ်သးဘိယ့ၣ်ၡူးခရံာ်အတၢ်ဃူတၢ်ဖိး ဒီးပကပူၤဖျဲးဒီးအတၢ်စံၣ်ညီၣ်အဂီၢ်လီၤ. လၢတၢ်န့ၣ်အဃိသတးဒီး မၤစၢၤက့ၤပှၤ ဆိၣ်ဂ့ၤက့ၤပှၤ, ဒီးပကအိၣ်ဒီးတၢ်စူၢ်တၢ်နာ်လၢပှဲၤ, ဒီးပသုတဒုးဒ်သးကဒါလၢတၢ်အံၤအပူၤတဂ့ၤဒီး ကစၢ်ကွၢ်က့ၤ ပဝဲပှၤဂီၢ်မုၢ်သ့ၣ်တဖၣ်, ပထံဖိကီၢ်ဖိ ပအိၣ်လၢတၢ်ကီတၢ်ခဲ တၢ်တံာ်မုၢ်တံာ်တာ်, တၢ်ဃ့ၢ်မှံဟးဖျိး, ဒီးတၢ်ပျံၤတၢ်ဖုး တၢ်ကိၢ်တၢ်ဂီၤ တၢ်မုၢ်လၢ်သ့ၣ်တဖၣ်န့ၣ်န့ၣ် အခီပညီအိၣ်ဒၣ်လၢကစၢ်ယွၤအပူၤလီၤ. လၢတၢ်န့ၣ်အဃိ ကစၢ်ယွၤကအိၣ်ဒီးပှၤ ပၢက့ၤပှၤ, ဆှၢက့ၤပှၤ, နဲၣ်လိက့ၤပှၤ, သိၣ်လိက့ၤပှၤ, ဒုးပူၤဒုးဖျဲးပှၤ, ဒီးဒုးအိၣ်က့ၤပှၤလၢယွၤအဂီၢ်ထံး ယွၤအမဲာ်ညါလၢတၢ်ဃူတၢ်ဖိးအပူၤ တဘိယူၢ်ဃီကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ, နခီၣ်ထံးအံၤလၢပှဲၤ, နီၢ်ဂၤညါအံၤန့ၣ်လီၤဆိ, အဲၣ်က့ၤနပျ